116, အယုၢ် 121, အဆၢဖိ 1 တုၤလၢ 4, ပှၤသ့ၣ်မ့ၢ်အသးဝံၣ်, အဆၢဖိ 3, ယဃုဃုထၢယမဲာ်ဆူကစၢၢ်ကလိ ဖဲသမ္မာစ့ယၤဟဲဝဲလီၤ. အဆၢဖိ 2, သမ္မာစ့ယၤန့ၣ် ဟဲဝဲဒၣ်လၢယွၤလၢအသ့ၣ်နီၣ်ထီၣ်က့ၤလၢဟီၣ်ခိၣ်တဂၤအအိၣ်လီၤ. အဆၢဖိ 3, တဟ့ၣ်နၤလီတလ့ၤဘၣ်. ပှၤလၢကွၢ်လီၤနၤတဂၤန့ၣ် ကွၢ်ဝဲဘၣ်. အဆၢဖိ 4, ကွၢ်ကွၢ်, ပှၤလၢကွၢ်ယစ့အီၤတဂၤန့ၣ် တမံၤဘၣ်ဒီးတမံၤခံဘၣ်. ထါစံးထီၣ်ပတြၢၤ ယုၢ် 1 အဆၢဖိ 1 တုၤလၢ 3, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်အကူၣ်ထီၣ်ဖးလီၤ, ဒီးတစံးထီၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤတုၤတၢ်တၢ်အါလိာ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဆၢဖိ 2, ဒီးမုာ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆးဆဲးလၢမုၢ်နၤလီၤ. အဆၢဖိ 3, ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, လၢအသၣ်ထီၣ်လၢအဆိကတၢၢ်ဒၣ်ဝဲ, ဒီးဖဲယဲၢ်အမၤတၢ်မံၤလၢ်လၢ်န့ၣ် ကကဲထီၣ်လၢပျၢ်လီၤ. ဘၣ်ကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤတုၤတၢ်တၢ်အါလိာ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဆၢဖိ 2, ဒီးမုာ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆးဆဲးလၢမုၢ်နၤလီၤ. အဆၢဖိ 3, ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, လၢအသၣ်ထီၣ်လၢအဆိကတၢၢ်ဒၣ်ဝဲ, ဒီးအလၣ်တလီၤမံၤဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ထါစံးထီၣ်ပတြၢၤ ယုၢ် 1 အဆၢဖိ 1 တုၤလၢ 3, အဆၢဖိ 1, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤတုၤတၢ်တၢ်အါလိာ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဆၢဖိ 2, ဒီးမုာ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆးဆဲးလၢမုၢ်နၤလီၤ. အဆၢဖိ 3, ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤ, လၢအသၣ်ထီၣ်လၢအဆိကတၢၢ်ဒၣ်ဝဲ, ဒီးအလၣ်တလီၤမံၤဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. အ့းဖ့းစူး အဆၢဒိၣ် 6 အဆၢဖိ 3 တုၤလၢ 9, ကွၢ်တၢ်တၢ စီၤဘၢမိၤၡ့ပာ်လီၤကစၢ်ယ့ၣ်ၡူးခရံာ်အဂ့ၢ်ဒ်အံၤ, တၢ်မနုၤန့ၣ်အတီအလိၤလီၤ. ဒ်နမၤဒီးနကစၢ်တဲတၢ်န့ၣ် နကမၤလီၤအပှၤဃ့ နကမၤလီၤအဂီၢ်ဒီးအဆံးတၢ်လီၤ. ဒ်တၢ်နးတၢ်ဖှီၣ်တၢ်မုၢ်တၢ်ဆါန့ၣ် ကဖီလီၤအဂီၢ်လီၤ.